ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ်ထီၣ် 9 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါန့ၣ် ယကတဲယွၤတၢ်ကစီၣ်လၢသုးက့ 4 ဘျီကဝီၤနီၤ ဘၣ်ဃးလၢ ပဝဲဒၣ် KTLA သုးခိၣ်အဲၣ်ခွံနီၤ လဲၤဒွဲၣ်အူဝဲဒၣ်ပှၤခူၣ်ထူၣ်တၢ်လီၢ်တၢ်ကစီၣ်သ့ၣ်တဖၣ်မးနီၤ. တၢ်ကစီၣ်ဒီးပှၤတဲဝဲဒၣ်အါလံ. ဘၣ်ဆၣ်န့ၣ် ယတၢ်ကစီၣ် ယအိၣ်ခိးလၢပှၤ post လီၤမးနီၤ. ယကွၢ်န့ၣ်လၢဝဲဒၣ်တနင်္သာရီတိုင်းအ page လီၤနီၤ post အဃိန့ၣ် ယတဲပၠးမိၢ်ပၢ်သရၣ်သမါန့ၣ်လီၤနီၤ. ဒီးယတဲဝံၤဘျီဒီး ယကတဲပၠးဘၣ်က့ၤဒီးလၢပှၤတနီၤနီၤပဲာ်ထံနီၤဖးနီၤ. တၢ်သ့ၣ်တဖၣ်န့ၣ် ကဘၣ်ဘျါသီတယူၤကီၢ်ဒီးကီၢ်ကၠီၣ်တဲၣ်ကၠၢ်ကၠၢ်ပၠးသ့ၣ်တဖၣ်နီၤ. တၢ်လၢယနၢ်ပၢၢ်တမံၤန့ၣ် ယကတဲပၠးရှဲပၠးဘၣ်က့ၤမိၢ်ပၢ်သရၣ်သမါန့ၣ်လီၤနီၤ. တဲဝဲဒၣ်ဖဲဒဝဲကီၢ်ဆၣ်ကိာ်ပူၤနီၤ လၢမုၢ်ထီၣ်ကစၢၢ်ဒိၣ်တပၤမးနီၤ အရှေ့တောနယ်မးနီၤ မ့ၢ်ဝဲဒၣ်လၢ သတၢ်တူၢ်မိုင်းလုပ်ငန်းနီၤ တၢ်ခူၣ်ထူအလီၢ်အကျဲတၢ်လီၢ်တတီၤန့ၣ် ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်လဲၤနုာ်လီၤဒွဲၣ်အူဝဲဒၣ်နီၤ. အူဝဲဒၣ်ဂ့ၤန့ၣ် ကီၢ်သူလ့ၤသုးမုၢ်ဒိၣ်ပှၤဘူၣ်ဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ပှၤနုာ်လီၤဒွဲၣ်အူဝဲဒၣ် မိုင်းတၢ်လီၢ်န့ၣ် အိၣ်ဝဲဒၣ်ဖဲ ဟ့ၣ်ဒၣ်သဝီအကရူၢ်ပူၤနီၤ, ဒီးဖိလဲၣ်တိၤသဝီ ထံကျိကွၢ်ခံတကပၤန့ၣ် အိၣ်ဆီလီၤသးဖုတၢ်လီၢ်တတီၤန့ၣ် လၢထံထၣ်တကပၤန့ၣ် မ့ၢ်ဝဲ company န့ၣ် မ့ၢ်ဝဲလၢထံထၣ်အ company ဒီး အကိးဝဲဒၣ်လၢ စးထီၣ်ဝဲဒၣ်လၢ 2019 န့ၣ် တုၤလၢ 2030 အန့ၢ်ဘၣ်ဝဲဒၣ် အ permit မးနီၤ, အန့ၢ်ဘၣ်လဲၤမၤလၢအခူၣ်တၢ်ခူၣ်ဝဲဒၣ်ထူလီၢ်ကဝီၤသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်လၢ ဖိလမိုင်း တၢ်လီၢ်ဟီၣ်ကဝီၤန့ၣ် အလီၢ်ကဝီၤဖိဖဲန့ၣ် မံၤလၢဖိလမိုင်းတဂၤစံးဝဲဒၣ်န့ၣ်လီၤ. ခီဖျိထူတၢ်လီၢ်တခါန့ၣ် အမ့ၢ်ဝဲဒၣ် company တဖျၢၣ်န့ၣ် အပှၤန့ၢ်ဘၣ်ဝဲ လဲၤမၤ permit မးနီၤ, မ့မ့ၢ်ယိၤန့ၣ် ကိးလၢ ใบสัมปทาน မးနီၤ, တၢ်လၢ ใบสัมปทาน န့ၣ် လၢမ့ၢ်ကီၢ်ပယီၤန့ၣ် ပှၤကိးလၢ permit လီၤမးနီၤ, လုပ်ပိုင်ခွင့်လက်မှတ် မးနီၤ, အတၢ်မၤဝဲအလံာ်အုၣ်သးန့ၢ်အဃိန့ၣ် စးထီၣ်ဝဲန့ၢ်ဝဲလၢ 2019 ဒီး 2030 အနံၣ်ဘျုးဆံမးနီၤ, ခဲအံၤဒီး 2023 ဒံးလီၤဒီး 24 တၢ်အိၣ်ဒံးတဘျုးနံၣ်ဒံးမး အနံၣ်တလၢာ်ဒံးဘၣ်, အန့ၢ်ဝဲအလဲၤမၤမးနီၤ. ခီဖျိန့ၢ်လဲၤမၤဒီးန့ၢ်လၢပယီၤအိၣ်ဒီး န့ၢ်ဝဲလၢပှၤကညီအိၣ်နီတဘျီနီၤ, တၢ်လဲၤမူလဲၤမၤဝဲဒၣ် လုပ်ပိုင်ခွင့်လက်မှတ် ပှၤဟံးလၢပယီၤလီၤ, နမ့ၢ်ဝဲဒၣ်ပယီၤတၢ်ဖံးတၢ်မၤလီၤမးနီၤ, အတဘၣ်ဃးဒီးလၢ ပှၤဂၤတၢ်မၤဘၣ်နီၤ. တဲဝဲသုးခိၣ်အဲၣ်ခွံတီခိၣ်ရိၣ်မဲဝဲဒၣ် ပဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ်အသုးကရၢသ့ၣ်တဖၣ်အံၤန့ၣ် ဖဲလါအီးကထိဘၢၣ် 7 သီမဟါ လဲၤနုာ်လီၤဒွဲၣ်အူဝဲဒၣ်ဒဲး company တၢ်လီၢ်တတီၤန့ၣ်ဒီး သ့ၣ်ညါဘၣ်န့ၣ်လီၤနီၤ. ပှၤလၢအန့ၢ်ဘၣ်ဝဲလံာ်အုၣ်သးလၢဒုၣ်ဒါသုးမီၤစိရိၤလၢ အဝဲဒၣ်လဲၤမၤမးနီၤ အတၢ်တလၢာ်ဝဲဒံးဘၣ် ဘၣ်ဆၣ်သနာ်က့န့ၣ် company အဝဲန့ၣ်ဒၣ် ဖဲစးထီၣ်ဖဲမဟါတနံၣ် 2022 နံၣ်အလၢာ်န့ၣ် အဝဲဒၣ် ပယီၤဝဲတၢ်လီၢ်မးနီၤ, ပယီၤဝဲတၢ်လီၢ်ကယီကယီလံနီၤ, ခီဖျိဖဲန့ၣ် အထူ အခူ အထူ အတၢ်ဖိတၢ်လံၤလၢခူၣ်သ့ၣ်ဝဲဒၣ် တၢ်တအိၣ်အါလၢၤဘၣ် အတၢ်တကဲဝဲန့ၣ်နီၤ, ပယီၤဝဲအလီၢ်ကျဲ အတၢ်ဖိတၢ်လံၤဒီးအတၢ်လီၢ်ကျဲအိၣ်တ့ၢ်မးနီၤ. Company ပှၤမၤတၢ်ဖိလၢအကၠိၣ်အနၢ်ဝဲသ့ၣ်တဖၣ်န့ၣ် တပာ်အီၤတီနီတဂၤဘၣ်နီၤ, အိၣ်ဒၣ်ဝဲလၢအ godown ဒီးအကါသ့ၣ်တဖၣ်ဒီး အလံာ်အလဲၢ်တၢ်မၤနီၣ်မၤဃါသ့ၣ်တဖၣ်န့ၣ် တၢ်အိၣ်လၢအရူၢ်ပတ့ပူၤဒ်လီၤမးနီၤ, တၢ်တခါန့ၣ် တကၠိၣ်ဃိဝဲဒၣ်, ဒီးပာ်ဃာ်ဝဲဒၣ်လၢပှၤအိၣ်ခိးဝဲဒၣ်တၢ်လီၢ်တၢ်ကျဲမးနီၤ, ဒ်သိးပှၤအိၣ်ခိးဝဲဒၣ် ပှၤအိၣ်ခိးကွၢ်ဝဲဒၣ် အပှၤန့ၣ် ပှၤအိၣ်ခိးတၢ်န့ၣ် ပာ်ဃာ်ဝဲထဲန့ၣ်လီၤနီၤ. လၢပဝဲဒၣ်တၢ်ကစီၣ်ဟူထီၣ်သါလီၤလၢ ပှၤလဲၤနုာ်ဒွဲၣ်အူဝဲဒၣ် အဝဲဒၣ်တၢ်မၤလီၢ်တခါအံၤမးနီၤ, ပှၤလဲၤနုာ်လီၤဒွဲၣ်အူန့ၣ်နီၤ, ပထံၣ်ဘၣ်လၢအိၣ်ဒီးကါတဖီမးနီၤ, ဒီးကါတီဟီၣ်ခိၣ် ကါခူၣ် တၢ်ဟီၣ်ခိၣ်သ့ၣ်တဖၣ်, ဒီး အဝဲဒၣ်အိၣ်ဒီး သိဒီးချါဒီးစဲးဖီကဟၣ်ဒီဒိၣ်ထၢဒီး ပှၤလဲၤနုာ်လီၤဒွဲၣ်အူဝဲန့ၣ် ပထံၣ်ဘၣ်ဝဲဒၣ်န့ၣ်လီၤနီၤ. ကီၢ်သူလ့ၤသုးမုၢ်ဒိၣ်မ့ၢ်လၢဆၣ်ကဆီသုးက့နီၤ, ပှၤဘၣ်မူဘၣ်ဒါတဂၤမံၤလၢကိးဆါန့ၣ်, တဲဒၣ်ပှၤလဲၤနုာ်ဒွဲၣ်အူတၢ် အတၢ်အိၣ်သးလၢအသ့စဲးမးနီၤ, တၢ်ဂ့ၢ်ဘျဲးဘျဲးဘျဲးဃီန့ၣ် အဝဲတရၤလီၤဝဲဒံးဘၣ်နီၤ, ကန့ၣ်အဃိဒီး ပှၤလၢကွဲးဖျါတၢ်ကစီၣ်နာ်က့န့ၣ် ကတဲဝဲလီၤတံၢ်လီၤဆဲးခဲလၢာ်န့ၣ် တဲတသ့ဒံးဘၣ်နီၤ. သ့ၣ်ညါလၢအခီၣ်ထံးခီန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤနီၤ, ဒီးတရူး, ဒီးသုးက့လွံၢ်, သုးက့လွံၢ်လၢမ့ၢ်လၢ KNLA မးနီၤ, ပဒိၣ်ပပှၢ်သ့ၣ်တဖၣ်န့ၣ်နီၤ, ပှၤသၢဖုန့ၣ် အပာ်ဖှိၣ်မၤသကိးဝဲဒၣ်န့ၣ် ပှၤသ့ၣ်ညါဘၣ်ဝဲဒၣ်န့ၣ်လီၤနီၤ. တၢ်ခူၣ်ထူတၢ်လီၢ်သ့ၣ်တဖၣ်န့ၣ် ဖဲအဘူးလိာ်သးဖဲန့ၣ် လီၢ်ကဝီၤဖိသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်လၢ မုၢ်ထီၣ်ကစၢၢ်ဒိၣ်တပၤနီၤ, မုၢ်ထီၣ်ကစၢၢ်ဒိၣ်တပၤန့ၣ် မ့ၢ်ဝဲဒၣ်လၢပှၤခူၣ်ထူတၢ်လီၢ်သ့ၣ်တဖၣ်န့ၣ် အဝဲအိၣ်ဒၣ်ဒီး ပှၤခူၣ်ထူလၢစဲးဖီကဟၣ်ဖးဒိၣ်နီၤ, ပှၤခူၣ်ထူလၢစဲးဖီကဟၣ်လၢအဆံးလီၤမးနီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်လၢသုးက့လွံၢ်တခီန့ၣ် ဟ့ၣ်ခွဲးဝဲစ့ၢ်ကီးဒီး ထၢဝဲတၢ်ခိတၢ်သွဲ ထီဘိန့ၣ်ဒီးသ့ၣ်ညါဘၣ်န့ၣ်လီၤ. ပှၤလဲၤနုာ်လီၤဒွဲၣ်အူဝဲဒၣ် ပတၢ်ပခိၣ်ထူတၢ်လီၢ်တၢ်လီၢ်တတီၤအံၤနီၤ, စးထီၣ်လၢ 2020 နီၤ, အဝဲဒၣ် လီၢ်ကဝီၤဖဲန့ၣ် ပှၤခိၣ်ထူတၢ်လီၢ်န့ၣ် အိၣ်ဝဲဒၣ်ခံခါသၢခါညါနီၤ, ကန့ၣ်အဃိန့ၣ် ပှၤခိၣ်ထူတၢ်လီၢ်ခံခါသၢခါန့ၣ် ပှၤမၤတၢ်ဖိအိၣ်ဝဲဒၣ် အဂၤ 200 ဘျဲၣ်ဘျဲၣ် လဲၤနုာ်လီၤမၤဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤနုာ်လီၤခူၣ်ထူသ့ၣ်တဖၣ်အံၤနီၤ ခီဖျိလၢပှၤနုာ်လီၤခူၣ်ထူမ့ၢ်နီၤ, ခူၣ်ထူခူၣ်လၢ ခူၣ်လၢာ်ခူၣ်လ့ခူၣ်ကစၢၢ်ခူၣ်ကျိသ့ၣ်တဖၣ်န့ၣ် လၢၢ်ဖးဒိၣ်သ့ၣ်တဖၣ်ဒီးအဝဲဒၣ် ဟီၣ်ခိၣ်ဝံၤသ့ၣ်တဖၣ်န့ၣ် လီၤသီတဘျီန့ၣ် ထံသ့ၣ်တဖၣ်န့ၣ် လီၤသံဝဲမ့ၢ်နီၤ, လီၤသံဝဲကၠီနီၤ ထံန့ၣ်တၢ် ထံန့ၣ် မ့ၢ်တၢ်လၢဟီၣ်ခိၣ်ဖဲကီၢ်န့ၣ်ခူၣ်လီၤန့ၣ် ထံန့ၣ် အဝဲစံၣ်ဝဲစ့ၢ်ကီးဖီလာ်ဖီခိၣ်န့ၣ် တယွၤလၢၤဘၣ်နီၤ. ကန့ၣ်ဘၣ်မၤဘၣ်ဃးဝဲဒၣ်ပှၤကျိၤပှၤတဝီပှၤစံၣ်ပှၤပှဲၤတၢ်လီၢ်တၢ်ကျဲဖဲန့ၣ်မ့ၢ်နီၤ, ဟးဂီၤဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခီပနံၣ် တၢ်မၤဝဲန့ၣ် အိၣ်ပတုာ်ဝဲဒၣ် ဖဲအပူၤကွံာ်လါမ့ၢ်နီၤ, ဖဲအပူၤကွံာ်န့ၣ် အိၣ်ပတုာ်ဝဲလံန့ၣ်, ဘၣ်ဆၣ်သနာ်က့န့ၣ် ပှၤလၢမၤအီၣ်ဝဲလၢ စုမ့ၢ်နီၤ, လၢပှၤသဝီဖိလၢဂုဝဲလၢစု ဂုၤထူလၢစုသ့ၣ်တဖၣ်န့ၣ် ဟဲမၤအီၣ်ဝဲဒ်န့ၣ် မ့ၢ်ဒၣ်လၢ KTLA မ့ၢ်နီၤ, ကီၢ်သူလ့ၤသုးမုၢ်ဒိၣ်ဟ့ၣ်လီၤဝဲတၢ်ခွဲးတၢ်ယာ်အဃိဒီး သဝီဖိအိၣ်ဖဲန့ၣ်သ့ၣ်တဖၣ်န့ၣ် ဟဲမၤအီၣ်ဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ. ဖဲတနံၣ်ညါလါယူၤနီၤ, အဆၢကတီၢ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်နာ်က့န့ၣ် အကမၤဝဲဒၣ်ဖဲဒဝဲၢ်ကီၢ်ဆၣ်ကိာ်ပူၤနီၤ, လၢဖီဒီသဝီန့ၣ် ကမၤဝဲဒၣ် လီမူအစဲးလၢဝဲဒၣ်ထံမး, ထံအဂ့ၢ်သ့ၣ်တဖၣ်န့ၣ် အဝဲဒၣ် အ budget မး, အစီမံကိန်းသ့ၣ်တဖၣ်န့ၣ်, ဒီးအတၢ်လီၢ်တၢ်ကျဲသ့ၣ်တဖၣ်နာ်က့ ဒီးအစဲးဖီကဟၣ်သ့ၣ်တဖၣ်န့ၣ် ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် လဲၤနုာ်လီၤမၤဟးဂီၤဒွဲၣ်အူဝဲစ့ၢ်ကီးလံစ့ၢ်ကီးန့ၣ်လီၤ. အဝဲတၢ်ကစီၣ်န့ၣ် ကွဲးဝဲလၢ တၢ်ကစီၣ်သန့မ့ၢ်နီၤ, ယဲန့ၣ် ယကွၢ်လၢတၢ်ကစီၣ်သန့ post လီၤဝဲတဲဒီး ထဲကွဲးလီၤဝဲဒ်န့ၣ် တဲဒီးယတဲပျးကန့ၣ်လီၤ. ဘၣ်ဆၣ်သနာ်က့တၢ်တခါန့ၣ် ယကတဲပျး တမ့ၢ်ယပဲာ်ထံနီၤဖးဘၣ်န့ၣ် ယတဲပျးတၢ်လၢယနၢ်ပၢၢ်ယသ့ၣ်ညါတမံၤ ပှၤတဲလၢကလံၤကျါန့ၣ်မး, ယကွၢ်ခဲလၢာ်မ့ၢ်နီၤ, သုကွၢ်သုခွံလီၤဝဲဒၣ် line ဂ့ၤ မတၤဂ့ၤ ပှၤတဲတၢ်ကစီၣ်ဂ့ၤ မ့ၢ်တဂၤတဂၤမ့ၢ်နီၤ, ယတကိးပှၤမံၤနီတဂၤဘၣ်, တၢ်ကစီၣ်သန့န့ၣ် အိၣ်ခဲလၢာ်န့ၣ် ယကွၢ်ခဲလၢာ်မး, ပရၤကတဲဝဲဒ်လဲၣ်, အတဲဒၣ်န့ၣ် မ့ၢ်အတၢ်ဘၣ်ထဲလဲၣ် တဘၣ်ထဲလဲၣ်န့ၣ်, အနီၢ်ဒီးပှၤတဲဒၣ်န့ၣ် အိၣ်ဒီးအဘၣ်ဒီးကမၣ်မ့ၢ်နီၤ, နာ်က့အိၣ်တခါခါန့ၣ် တၢ်ကစီၣ်န့ၣ် ကွဲးဖျါလီၤတံၢ်လီၤဆဲး, တၢ်ကစီၣ်သန့န့ၣ် ကွဲးလီၤတံၢ်လီၤဆဲးမ့ၢ်နီၤ, ခါအံၤန့ၣ် တကိးထီၣ်ဝဲကီၢ်ကၠီၣ်တဲၣ်မံၤနီတထံၣ်ဘၣ်နီၤ. ယိၤနီၤ, တၢ်လၢယိၤန့ၣ် အမ့ၢ်ကိးလၢကီၢ်အန့ၣ်န့ၣ် ပှၤကိးလၢကီၢ်ကၠီၣ်တဲၣ်မ့ၢ်နီၤ, တၢ်ကစီၣ်ပူၤတဖျါဘၣ်. မ့မ့ၢ်ပှၤတဲလီၤဝဲဒၣ်လၢကလံၤကျါန့ၣ် တဂၤခံဂၤသၢဂၤညါနီၤ တဲဝဲဒၣ် ပှၤဟဲမၤတၢ်ဖဲန့ၣ် company န့ၣ် မ့ၢ်ဝဲဒၣ်လၢကီၢ်ကၠီၣ်တဲၣ် company, ခီဖျိလၢကီၢ်ကၠီၣ်တဲၣ် company ဟဲမၤဝဲအဃိန့ၣ် ခဲန့ၣ် တၢ်မၤဂီၢ်ဝဲဒၣ်န့ၣ် ကီၢ်ကၠီၣ်တဲၣ်န့ၣ် တၢ်ကဟံးရ့ဝဲဒၣ် ပဝဲဒၣ်ပှၤကညီဖိနီၤ, ပှၤကညီဖိအိၣ်လၢကီၢ်ကၠီၣ်တဲၣ်ပူၤ မ့ၢ်ဒုက္ခသည်ဂ့ၤ, ပှၤဝဲဒၣ်တဝီဖိလၢ ပှၤကညီဖိလၢဟဲဖံးဟဲမၤ ဟဲအိၣ်သ့ၣ်တဖၣ်န့ၣ် ပတၢ်ကမၤသးဒီး ပဝဲဒၣ်ပှၤကညီဖိဒ်လဲၣ်န့ၣ် အသုဘၣ်ယိၣ်ဘၣ်ဘှီ ပှၤတဲပျံၤတဲဖုးတအိၣ်တနီၤဘၣ်. ကန့ၣ်အဃိန့ၣ် ယကတဲ ယကတဲရှဲဘၣ်က့ၤတၢ်ဂ့ၢ်တကျါန့ၣ်, ဘၣ်ဃးလၢတၢ်ဂ့ၢ်လၢပှၤတဲဒၣ်န့ၣ် ကီၢ်ကၠီၣ်တဲၣ်အတၢ်သိၣ်တၢ်သီနီၤ, ဒီးတၢ်ဖံးတၢ်မၤ တၢ်ပာ်သးခဲလၢာ်န့ၣ်, ဘၣ်လဲၣ်ယတသ့ၣ်ညါယတဲသ့မး, ယမၤဘၣ်တၢ်လၢကီၢ်ကၠီၣ်တဲၣ်အပဒိၣ်ကျါန့ၣ် ဃိးနံၣ်နီၤ, ယကဲဘၣ် อบต. န့ၣ်, ယလဲၤအိၣ်ဖှိၣ်လဲၤအိၣ်တံၢ်ဘၣ် ယကဲအဝဲဒၣ်လဲၤအိၣ်လိမး, တၢ်ဂ့ၢ်တၢ်ကျိၤဘၣ်ဃးလၢတၢ်သိၣ်တၢ်သီလၢထံကီၢ်တၢ်သိၣ်တၢ်သီ တၢ်ပာ်သူၣ်ပာ်သးလၢ ထံကီၢ်တဘ့ၣ်ဒီးတဘ့ၣ်နီၤ, ထံကီၢ်လၢကဲပူၤသးအဒိကီၢ်ပယီၤမးနီၤ, အဝဲဒၣ်ပထံၣ်ဖၢဘၣ်နီၤ ခီဖျိလၢ ကီၢ်လၢတံၤသကိးကဲပူၤလိာ်သးမး, တၢ်ပာ်သးန့ၣ်အိၣ်ဒ်လဲၣ်န့ၣ် ယနၢ်ပၢၢ်ကဲန့ၣ်အဃိန့ၣ် သုသ့ၣ်ညါတဲပျး ဒီးတခါဒီးလၢ ဘၣ်ဃးလၢ company တၢ်ဖံးတၢ်မၤန့ၣ် အလဲၤမၤတၢ်လၢပှၤထံပှၤကီၢ်န့ၣ် ကီၢ်ကၠီၣ်တဲၣ်ပဒိၣ်န့ၣ် ဟံးဝဲမူဒါန့ၣ် ယကတဲပျးအီၤခဲလၢာ်မးနီၤ. အနီၢ်နီၢ်မ့မ့ၢ် ယကတဲဆိလၢတဲဝဲလၢ ယိၤ company မးနီၤ, ယနာ်ယကတဲဃုယိၤ company တက့ၢ်. မ့မ့ၢ်လၢယိၤ company န့ၣ် လဲၤသူၣ်လီၤအသးလၢကီၢ်ပယီၤပူၤနီၤ, လဲၤဖံးတၢ်မၤတၢ်လၢန့ၣ် ကီၢ်ကၠီၣ်တဲၣ်န့ၣ် တဟံးမူဒါဘၣ်. တၢ်လၢနလဲၤမၤတၢ်န့ၣ် ဘၣ်ဃးလၢ company company လီၤနီၤ, သ့ၣ်ခိၣ်ဝၣ်ဘိန့ၣ် ကဘၣ်လဲၤမၤတၢ်ဒီး ကီၢ်ပယီၤပဒိၣ်န့ၣ် ကီၢ်ပယီၤဒိၣ်မ့ၢ်ဟ့ၣ်ဝဲဒ်သိးတဲမး ဟ့ၣ်လီၤဝဲဒၣ် ဘဲစးပထါလံအသး နမၤဘျီဒီး နမၤအဝဲဒၣ်မ့ၢ်တဘၣ်ဂီၢ်ဘၣ်ဒီး နတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ယဝဲဒၣ်ကီၢ်ကၠီၣ်တဲၣ်န့ၣ် တဟံးမူဒါဘၣ်. ပှၤမ့ၢ်ဟံးမူဒါန့ၣ် မ့ၢ်လၢကီၢ်ပယီၤလီၤ. ကီၢ်ပယီၤပဒိၣ်လီၤ နတၢ်မ့ၢ်ဟးဂီၤအဝဲဒၣ် ပှၤအိၣ်ခိးတၢ်မ့ၢ်တအိၣ်ဘၣ်နီၤ အလိၤယိၤယဲၢ်မ့ၢ်တအိၣ်ဘၣ်န့ၣ် ကဘၣ်ဃးလၢကီၢ်ပယီၤပဒိၣ်လီၤ. ယိၤပဒိၣ်န့ၣ် တၢ်တဘၣ်ဃးဘၣ်. နတၢ်တဟံးလဲၤဟံးမူဒါဒ်လဲၣ်န့ၣ်ညါဒီး အမၤတကဲဘၣ် နထံနကီၢ် နကထဲနကကွၢ် နထံကီၢ်ဆၢ နပှၤထံဖိကီၢ်ဖိ တၢ်ခဲလၢာ်နဘၣ်ကွၢ်ထဲ နကဘၣ်လဲၤကွၢ်ထွဲဒီး ခူၣ်ထူခူၣ်လွဲလၢနလဲၤကွၢ်ထွဲ နဟံးမူဒါပှၤတမၤနီတဂၤဘၣ်. အန့ၣ်အလီၤတံၢ်လီၤန့ၣ် ကတဲဘၣ်ဘၣ်နီၤ. တနီၤနီၤန့ၣ်တဲဝဲလၢ ပ ပှၤလဲၤမၤဘၣ်ဒိဒီး အဝဲဒၣ် ကီၢ်ကၠီၣ်တဲၣ်အတခီမနုၤလဲၣ် မၤတၢ်လၢ အရၢကီၢ်ပယီၤပူၤန့ၣ်အဃိန့ၣ် အဝဲသ့ၣ်န့ၣ် ကတဲထီၣ်အပဒိၣ်ပပှၢ် ပဒိၣ်ပပှၢ်ကဟံးထီၣ်ရ့တဒၣ် တဘျီန့ၣ် ကဘၣ်ဘျးတုၤလၢန့ၣ်ပှၤ ဒုက္ခသည် ပှၤစ့မူဟဲပှၤလဲၤနုာ်လီၤမၤတၢ်ကီၢ်ကၠီၣ်တဲၣ်ပူၤန့ၣ် အဝဲဒၣ်ယိၤန့ၣ်ကနီၣ်စံၣ်က့ၤဝဲ အတအိၣ်ဘၣ်နီၤ ပျံၤပဲမ့ၢ်ဒၣ်နီၤ အကဲထီၣ်သးတသ့ဘၣ်. တၢ်ထံကီၢ်တဘ့ၣ်တဘ့ၣ်န့ၣ် တၢ်သိၣ်တၢ်သီဆီလီၤသးလီၤတံၢ်လီၤဆဲးလီၤနီၤ အတၢ်တဘၣ်ဘျးတဒိၣ်ဘၣ်. ပှၤဒုက္ခသည် ပအိၣ်ဒုက္ခသည်တၢ်လီၢ်န့ၣ်ယါ နယိၤလဲၤကနီၣ်စံၣ်အီၤန့ၣ် အါထီၣ်ခီ ဟ့ၣ်က့ၤဟီစံၣ်န့ၣ် နီၣ်ထီၣ်အီထီၣ်ခါတဘူၣ်နီတထံၣ်ဘၣ်နီၤ. အန့ၣ်အနီၢ်ကီၢ်လီၤ. အဘၣ်မနုၤလဲၣ် တၢ်ဒုက္ခသည်န့ၣ် ပှၤဟံးထီၣ်မူဒါပှၤဖီၣ်ပျံၤ အဝဲဒၣ်ကွၢ်ထွဲန့ၣ် UN နီၤ UNHCR နီၤ ကဘၣ်ကုလသမဂနီၤ ဟီၣ်ခိၣ်ဒီတဖျၢၣ်ကွၢ်ထွဲဒီးပှၤစ့မူဟးဖျိးသ့ၣ်တဖၣ်န့ၣ်အမူဒါ တၢ်ခီလၢအအိၣ်ခဲအံၤန့ၣ် အန့ၢ်ဝဲ တၢ်ခွဲးတၢ်ယာ်လၢကီၢ်ကၠီၣ်တဲၣ်ပဒိၣ်မူလီၤတံၢ်လီၤဆဲးန့ၣ် အအိၣ်ဝဲန့ၣ် ပှၤထိဘၣ်ဒီးလဲၤမူလဲၤမၤကနၤလီၤ. ထိဘၣ်လဲၤမူလဲၤမၤဒီး ပှၤတသးမၤလၢနံၣ်န့ၣ်ဆိဘၣ်. ပှၤသးမၤဝဲဒၣ်လၢ ကီၢ်ပယီၤတဘ့ၣ်န့ၣ် မ့ၢ်မုၢ်ထီၣ်က့ၤထီၣ်လၢအိၣ်သ့ မုၢ်မုၢ်နီၢ်နီၢ်လံန့ၣ် အဝဲဒၣ် တၢ်ကပျဲက့ၤဝဲသ့လီၤနီၤ. တၢ်က့ၤပျဲ ပျဲက့ၤဝဲဘၣ်ဆၣ်န့ၣ် ပှၤလၢမ့ၢ်တက့ၤမ့ၢ်တမုာ်ဘၣ်သ့ၣ်တဖၣ်န့ၣ် မးတမၢန့ၢ်ဆူၣ်က့ၤက့ၤဆူၣ်တန့ၢ်ဘၣ်နီၤ. ပှၤလၢတက့ၤမုာ်ဘၣ်ကျါလၢခံကတၢၢ်န့ၣ် အိၣ်ထီၣ်ကီၢ်ကၠီၣ်တဲၣ်ပူၤ ကကဲထီၣ်ပှၤကီၢ်ကၠီၣ်တဲၣ်ဖိန့ၣ် 100% လီၤနီၤ. တၢ်အိၣ်လၢတၢ်သိၣ်တၢ်သီဒၣ်ဝဲနီၤ. ကန့ၣ်အဃိန့ၣ် ပှၤအိၣ်လၢဒုက္ခသည်ဖိ ပှၤအိၣ်လၢဒုက္ခသည်ပူၤတၢ်ဝဲဒၣ် ဒဲကဝီၤခဲလၢာ်မ့ၢ်နီၤ ဒဲကဝီၤ ဘဲကျိၤ အိၣ်ဖၠၣ် မရၤမိၣ် မ့ၢ်လၢအူဝဲဒၣ် ခဲလၢာ်မ့ၢ်နီၤ လၢကီၢ်ကၠီၣ်တဲၣ်ဝဲဒၣ်လၢဝဲဒၣ် ကရ့ၣ်နံၤကီၢ်တပၤလၢ နါစွဲ ဝဲဒၣ် မဲၢ်စူရ့ ခဲလၢာ်မ့ၢ်နီၤ ဒ်ပသ့ၣ်ညါန့ၣ် တၢ်ဘၣ်ယိၣ်ဘၣ်ဒိလၢပကနီၣ်က့ၤနၤ တၢ်ဂ့ၢ်တၢ်ကျိၤယါန့ၣ် မ့မ့ၢ်လၢ ကီၢ်ကၠီၣ်တဲၣ်အနံၤန့ၣ် တၢ်ဂ့ၢ်တဲန့ၣ် အဘၣ်လၢ ဘၣ်တဲန့ၣ် တမ့ၢ်တၢ်နီတမံၤဘၣ်မ့ၢ်နီၤ အဲၣ်ဒိးတဲန့ၣ် တနီၤနီၤဒီး ကနၣ်တၢ်ကစီၣ်ပှၤတဲလီၤတၢ်ဒီးသူၣ်ကိၢ်သးဂီၤဒီး အ့ၣ်မ့ၢ်ပကနီၣ်က့ၤပှၤ ပကမၤအၢမၤနးဒီးပှၤပဖိပလံၤအိၣ်ကၠိလၢကီၢ်ကၠီၣ်တဲၣ်ပူၤ မ့ၢ်ပှၤကနီၣ်စံၣ်က့ၤပှၤ အတအိၣ်ဘၣ်လံတက့ၢ်လီၤနီၤ. အဝဲဒ်သိးယသ့ၣ်ညါတၢ်သိၣ်တၢ်သီအသိး ယတဲဘၣ်က့ၤပထွဲက့ၤဝဲဒၣ် မိၢ်ပၢ်သရၣ်သမါနီၤ ပှၤအိၣ်လၢကီၢ်ကၠီၣ်တဲၣ်ပူၤလၢကီၢ်ဆၢဂ့ၤအိၣ်ကၠိဂ့ၤသ့ၣ်တဖၣ်ဂ့ၤ ကီၢ်ကၠီၣ်တဲၣ်န့ၣ် တၢ်ဘၣ်သးယၤန့ၣ် တအိၣ်နီတမံၤဘၣ်နီၤ. ဒီးတၢ်ဘၣ်ဘျးသးန့ၣ် တအိၣ်နီတမံၤဘၣ်. ဒ်သိးတဲဝဲန့ၣ် ခီပညီန့ၣ် ပဒိၣ်တၢ်ဖံးတၢ်မၤန့ၣ် ဘၣ်ဃးသးတၢ်နီတမံၤဘၣ်. တၢ်လၢတၢ်ဖံးတၢ်မၤမၤယါန့ၣ်တဖၣ်န့ၣ် ကီၢ်ကၠီၣ်တဲၣ်ပူၤမ့ၢ်န့ၣ်မၤတန့ၢ်ဘၣ်. ကီၢ်ကၠီၣ်တဲၣ်တၢ်သိၣ်တၢ်သီနီၤ နမ့ၢ်မၤန့ၣ်ယါ နမၤမ့ၢ်န့ၢ်ဘၣ်ဆၣ်သနာ်က့န့ၣ်နီၤ ထံဖိကီၢ်ဖိမ့ၢ်တဘၣ်သးဘၣ် မ့ၢ်ဟးဂီၤဝဲဒၣ်ဒူသဝီ အဝဲဒၣ်ထံကျိထံကွၢ်န့ၣ် ပှၤသဝီဖိမ့ၢ်စးဒၣ်ပျၢ်ထီၣ်ထံဃီန့ၣ် တၢ်မၤန့ၣ်ကဘၣ်အိၣ်ပတုာ်လီၤနီၤ. အဘၣ်မနုၤလဲၣ် ယကဟ့ၣ်အဒိ အပူၤကွံာ် ဖဲအပူၤကွံာ်ဖဲအပူၤကွံာ်လီၤ တအါနံၣ်ဒံးဘၣ် ဖဲအဝဲဒၣ် သုးသ့ၣ်အနၢ်ဝဲလီၢ်ခံနီၤ ခီပညီတခါန့ၣ် အဝဲ အခူၣ်ထူယမး ခူၣ်ထူခူၣ်လၢန့ၣ် တၢ်လီၢ်န့ၣ် လၢကၠၢ်ဝါလၢကတပၤမးနီၤ အဝဲန့ၣ် ခီပညီန့ၣ် ခီပညီလၢအဝဲ Australia ခီပညီနီၤ ခီပညီဖးဒိၣ်လီၤန့ၣ် ထိလဲၤမူလဲၤမၤကၢ်နၤ အန့ၣ်အလဲၤမၤန့ၣ် အသဲးတၢ်မးနီၤ အနံၣ်န့ၣ် တလၢာ်ဒံးဘၣ် တလၢာ်ဘၣ်ဆၣ်နာ်က့ ခီဖျိခူၣ်ထီၣ်န့ၣ် ဟးဂူာ်ဟးဂီၤဝဲဒၣ် ထံကျိထံကွၢ် ဟးဂူာ်ဟးဂီၤဝဲဒၣ်တၢ်လီၢ် ထံကျိထံကွၢ်ဝဲဒၣ် ကဲတၢ်ပၢၤခိၣ်လီၤ နခူၣ်လီၤဒၣ်ဟီၣ်ခိၣ်လီၤယိာ်လီၤ ကဲထီၣ်က့ၤဝဲ ထံကမၣ်မတၤဟးဂူာ်ဟးဂီၤမးနီၤ တၢ်လီၢ်တၢ်ကျဲ ပှၤသဝီဖိစးဒၣ်ပျၢ်ထံဃီန့ၣ် အိၣ်ပတုာ်ခရး မၤတဘၣ်နီတကၠိၢ်လၢၤဘၣ်နီၤ ကစၢ်န့ၣ်အဃိန့ၣ် တၢ်ဂ့ၢ်တၢ်ကျိၤန့ၣ် ခဲမးဝံၤဒံးအိၣ်ထံဒံး တၢ်လၢ နထိဘၣ်လဲၤမၤဝံၤန့ၣ် ခဲအံၤန့ၣ် ယိၤပဒိၣ်န့ၣ် ကဘၣ်လိၤက့ၤဝဲဒၣ် ဘၣ်လိၤက့ၤဝဲဒၣ် Australia ဝဲဒၣ် ခီပညီမးနီၤ အန့ၣ် Australia ခီပညီနာ်က့န့ၣ် အတဟံးမူဒါဘၣ် Australia ပဒိၣ်နာ်က့ တဟံးမူဒါ တတဲထီၣ်ယိၤဘၣ် တၢ် ခီပညီတၢ်ဖးန့ၣ် ခီပညီ တၢ်လၢခီပညီတၢ်ဖံးတၢ်မၤ တထံၣ်သ့ၣ်ကၠိတၢ်ဖံးတၢ်မၤ တဘၣ်ဃးထံကီၢ်တၢ်ဂ့ၢ်တၢ်ကျိၤနီၤ ယအဲၣ်ဒိးတဲပျၢ်ညါနီၤ ပှၤအိၣ်လၢဒဲကဝီၤသ့ၣ်တဖၣ်န့ၣ် တဘၣ်ထံၣ်န့ၢ်လၢခိၣ်နူာ်ပူၤန့ၣ်နီၤ မ့ၢ်နၢ်ဟူလၢပှၤတဲယၤန့ၣ် သုကဘၣ်ပျံၤဘၣ်ဖုးဒီး အ့ၣ်မ့ၢ်ကနီၣ်က့ၤပှၤ အအိၣ်ဒၣ်တမံၤဒီးလၢ ပှၤကၠိဖိနီၤ ပှၤကၠိဖိလၢ ပှၤဟဲဖံးမၤတၢ်မၤ ပှၤအိၣ်ကၠိသ့ၣ်တဖၣ်နီၤ နပှၤမၤတံာ်တာ်နၤတသ့ဘၣ်နီၤ တၢ်လၢကၠိန့ၣ် ကၠိဖိန့ၣ် အခွဲးယာ်လီၤတံၢ်လီၤဆဲးဒၣ်ဝဲနီၤ တမ့ၢ်လၢပှၤကီၢ်ကၠီၣ်တဲၣ်ဖိပှၤဂဲၤဒ်န့ၣ် တမ့ၢ်တအိၣ်လၢကၠိပူၤန့ၣ် မ့ၢ်လၢစရီပူၤန့ၣ် ပှၤကနီၣ်စံၣ်က့ၤနၤ ပှၤကမၤအၢမၤနးတသ့နီတမံၤဘၣ်နီၤ အဝဲန့ၣ်အလီၤတံၢ်လီၤနီၤ သ့ၣ်ညါ ယသ့ၣ်ညါဝဲဒၣ်ကီၢ်ကၠီၣ်တဲၣ်တၢ်သိၣ်တၢ်သီလီၤတံၢ် ယတဲဘူၣ်မး ယတဲသ့မးနီၤ ပနၢ်ပၢၢ်မး ပနၢ်ပၢၢ်ပတဲယၤန့ၣ် တနီၤနီၤဒီးနၢ်ပၢၢ်ဘၣ်န့ၣ် နၢ်ပၢၢ်တကဲးန့ၣ်မးဘျီဒီး တဲပျံၤတၢ်ဖုးလိၣ်သးဘျီ ဆီၣ်ပျံၤဆီၣ်ဖုးတၢ်ယၤန့ၣ်အဃိန့ၣ် အတမ့ၢ်တၢ်န့ၣ်မ့ၢ်တခါနီၤ ယကတဲဒ်ထံၣ်လၢအဝဲဘၣ်ဃးလၢ အဝဲပှၤတဲတၢ်ကစီၣ်န့ၣ် ယၢၤထီၣ်ဝဲတုၤလၢ သုးခိၣ်ကျၢၢ် စီၤနဒါအမံၤမး စီၤနဒါအမံၤဒီး သုးက့ခွံက့ၤမးနီၤ တဲဝဲတၢ်ဖံးတၢ်မၤကလီၤ ယကီၢ်ကၠီၣ်တဲၣ်န့ၣ်အိၣ်ဝဲတသ့လၢၤဘၣ်တၢ် လၢခံန့ၣ်မး နလၢသုးခိၣ်အဲၣ်ခွံအီၤဒီး ယတသ့ၣ်ညါမး သုးခိၣ်အဲၣ်ခွံအီၤမ့ၢ်အဝဲ အဖိအလံၤမ့ၢ်အကကဲပှၤကီၢ်ကၠီၣ်တဲၣ်ဖိဧါ တကဲဘၣ်ဒီးတသ့ၣ်ညါမး မ့မ့ၢ်လၢသုးခိၣ် ဝဲသုးခိၣ်ကျၢၢ်စီၤနဒါဒီး ဘၣ်တဲလၢအဖိဘၣ် အကစၢ်ဒီးကဲပှၤကီၢ်ကၠီၣ်တဲၣ်ဖိနီၤ ပှၤလၢအကဲကီၢ်ကၠီၣ်တဲၣ်ဖိန့ၣ် အတၢ်ကီတၢ်ခဲတၢ် မ့ၢ်အိၣ်တမံၤမံၤန့ၣ် ကီၢ်ကၠီၣ်တဲၣ်ပဒိၣ်န့ၣ် ကဘၣ်ကွၢ်ထွဲတပီၤနီၤ ခရူၣ်ခရီနီၤ ဘၣ်ကွၢ်ထွဲဘၣ်ဟုၣ်ကယၤ လွဲပစ့တဘျီဃီလီၤ. နဘၣ်တဲလၢမၤအၢမၤနးရ့ၣ်န့ၣ်ဝဲ, ယအဲၣ်ဒိးတဲပကန့ၣ်မး ပှၤလၢတနီၤန့ၣ် အတနၢ်ပၢၢ်တၢ်သိၣ်တၢ်သီဘၣ်, တဲနၤန့ၣ် သုးခိၣ်ကျၢၢ်စီၤဒၢနါဘိမၠါန့ၣ် အဝဲအိၣ်ဖျဲၣ်ထီၣ်လၢကီၢ်ကၠီၣ်တဲၣ်ပူၤနီၤ, ပှၤကီၢ်ကၠီၣ်တဲၣ်ဖိလွဲပစ့လီၤ. နလဲၤညါအီၤန့ၣ်တပူၤဘၣ်. အအိၣ်ဖျဲၣ်ထီၣ်လၢ ဖှ့ဘီလူၢ်မးနီၤ, လၢညါနၤမၤနဘျီဆီသး အဒိဖှ့ဘီလူၢ်ခဲဒၣ် ပှၤဖှ့ဘီလူၢ် ဒုက္ခသည်စခန်း ဖှ့ဘီလူၢ် သုးကဝီၤဒ့သၢဒီးဖှ့ဘီလူၢ်မး, နအိၣ်ဖျဲၣ်ထီၣ်ဖဲဟီၣ်ခိၣ်အဝဲန့ၣ် ကီၢ်ကၠီၣ်တဲၣ်ပူၤန့ၣ် ပှၤကီၢ်ကၠီၣ်တဲၣ်ဖိလွဲပစ့လီၤ. အဝဲဒၣ် အန့ၢ်ဝဲတၢ်ဂီၤလၢတၢ်ဂီၤဝါန့ၣ် တမ့ၢ်လၢ အဟုၣ်အဘျၣ်မၤန့ၢ်ခိၣ်သူၣ်နီတမံၤဘၣ်. အဝဲန့ၣ်န့ၢ်ဝဲလိၤလိၤလၢအတၢ်ခွဲးတၢ်ယာ်လၢကစၢ်ဂီၢ်လီၤ. ကန့ၣ် ပှၤကီၢ်ကၠီၣ်တဲၣ်ဖိန့ၣ် ကီၢ်ကၠီၣ်တဲၣ်ကမၤနၢ်ကၠိမၤဘှ့ကလာ်ဘၣ်. တၢ်မၤလၢကီၢ်ကၠီၣ်တဲၣ်န့ၣ် အတၢ်သိၣ်တၢ်သီန့ၣ် နထီနမ့ၢ်တမၤ ထီဒါတၢ်နီတမံၤန့ၣ် အမၤနၤသ့နီတမံၤဘၣ်. ကီၢ်ကၠီၣ်တဲၣ်န့ၣ် နထီဒါန့ၣ် တၢ်အၢတၢ်သီ အဒိၣ်ကတၢၢ်န့ၣ် တၢန့ၣ် တၢန့ၣ် ပဘၣ်ပာ်လၢနပတီၢ်မးန့ၣ်ခါန့ၣ် အဝဲဒၣ်ပှၤသ့ၣ်ညါဝဲနီၤ, တၢ်လၢနထီဒါနတဲအၢတဲသီကစီၤလိကစီၤပၤန့ၣ် ဘၣ်တဲနၢ်ပၢၢ်တၢမးနီၤ, ဒီးလၢတၢ်ဖျါတမတီၢ်န့ၣ် အပာ်ဝဲမတီၢ်န့ၣ် ကသံၣ်မူၤဘှီးနီၤ, သၢမတီၢ်န့ၣ် သ့ၣ်ဧိၤဝးဧိၤ လွံၢ်တမတီၢ်န့ၣ် နထီဒါတၢ်နပှ့ၤကျိ နပှ့ၤကျိ အဝဲဒၣ်ဆါကိၣ်ကျိနီၤ, အဝဲဒၣ်နဆါကျိချံပှၤသၣ်, တၢ်န့ၣ်အိၣ်လၢအပတီၢ်ဒ်န့ၣ် အပတီၢ်ဒိၣ်ထၢကတၢၢ်န့ၣ် လၢအဝဲဒၣ်ခဲအံၤန့ၣ် ကသံၣ်မူၤဘှီးနီၤ, နမ့ၢ်မၤဆါကသံၣ်မူၤဘှီးသ့ၣ်တဖၣ်န့ၣ် နမၤတၢ်မ့ၢ်တဘၣ်အါတလၢဘၣ်န့ၣ် အဒိနမ့ၢ်န့ၢ်ဘၣ်တၢ်ဂီၤဝါလၢ ဃီစးဆၣ်မး မ့တမ့ၢ်နအိၣ်ဖျဲၣ်လၢန့ၣ်တဘျီဃီန့ၣ် တမံၤပှၤထီနီၤတန့ၢ်ဘၣ်, အန့ၣ်ပှၤမ့ၢ်ထုးထီၣ်ကွံာ်နၤလၢစးဆၣ်ပူၤန့ၣ်သ့ နမၤကီကးဝဲဒၣ် နကူၣ်လဲၤမၤကၤဝဲတၢ်ကသံၣ်မူၤဘှီးနီၤ, ခံမံၤတမံၤန့ၣ် နမၤဟးဂူာ်ဟးဂီၤဝဲဒၣ် ကပံၢ်ဟီၣ်ခိၣ်သ့ၣ်ဧိၤဝးဧိၤလၢကီၢ်ကၠီၣ်တဲၣ်ပူၤနီၤ, မၤဟးဂီၤသ့ၣ်ဝးဧိၤန့ၣ်မ့ၢ်လၢ နလဲၤကူၣ်လီၤသ့ၣ်ထူၣ်ခံထူၣ်ဒီး နလဲၤတဲအီၤနတ့ထီၣ်ဒီးပှၤဖီၣ်နချုးအကၢ်န့ၣ်တမ့ၢ်ဘၣ်နီၤ, တၢ်လၢနမၤဂီၤန့ၣ် ကစၢၢ်ကလိဒီလူၢ်ဒီတြီၤ နကူၣ်လီၤဝံၣ်ကၠီၣ်ကျါဃံလၤ လံာ်မိၢ်ကျိသ့ၣ်န့ၣ် အိၣ်ညါထူၣ်လၢကထိလၢကထိယါန့ၣ်, ယါန့ၣ်ယါန့ၣ် အဝဲဒၣ်ပှၤဖီၣ်နမ့ၢ်ချုးန့ၣ် နၤနမ့ၢ်တၢ်ဖံးတၢ်မၤန့ၣ် နမ့ၢ်န့ၢ်ကဲထီၣ်ပှၤကီၢ်ကၠီၣ်တဲၣ်ဖိလၢနလဲၤဃီၤစးဆၣ်န့ၣ် နစးဆၣ်န့ၣ် ပထီနန့ၢ်ဘျီဃီလီၤ. အတၢ်ကလုၢ်န့ၣ်အိၣ်ကမးနီၤ, မ့ၢ်လီၤလၢ နကလဲၤမၤလီၤသ့ၣ်ဝါလၢနတ့ထီၣ်ကစၢ်ဒၢးအဂီၢ်, နကူၣ်လဲၤမၤဆါတကဲး မၤကၤတကဲးနမၤဂ့ၤမးနီၤ, နလုၢ်အသးသမူအဂီၢ် နလဲၤတဲအီၤသ့ၣ်ထူၣ်ခံထူၣ်, အကဝဲချုးန့ၣ် အိၣ်လၢတၢ်ကမၣ်ပူၤလီၤနီၤ, နမ့ၢ်လီၤဘၣ်ထီၣ်ပူၤတနံၣ်ဒီးတနံၣ်ခံနံၣ်ဒီးခံနံၣ်နီၤ, ပကထီနၤစးဆၣ်မတီၢ်တအိၣ်ဘၣ်နီၤ. အဝဲန့ၣ် အိၣ်လၢတၢ်သိၣ်တၢ်သီပူၤလီၤတံၢ်ကျါလီၤ. ဒ်သိးပတဲအဃိလၢ သၢထံၣ် လၢခံကတၢၢ်ထံၣ်န့ၣ် မ့ၢ်လၢပကူၣ်လဲၤမၤကၤဝဲဒၣ် အိၣ်တထံၣ်လၢပှၤထီဒါတၢ်နီၤ, ပှၤထီဒါဝဲဒၣ် သဘိမး မ့ၢ်တဲလၢသဘိနီၤ, နထီဒါဝဲဒၣ်ကီၢ်ကၠီၣ်တဲၣ်ပဒိၣ်နီၤ, ဒ်သိးနဃ့ဂ့ၤနထံဃ့နကီၢ် နဃ့ဂ့ၤနကၠီဝဲ အကန့ၣ်တကလုာ်န့ၣ် ပှၤထီနစးဆၣ်န့ၣ် အတဲမး မ့ၢ်နအိၣ်ဖျဲၣ်လီၤဝံၤပူၤလၢ်ဝဲ နန့ၢ်ဘၣ်တၢ်ဂီၤကျါန့ၣ် ပှၤတထီနၤနီတဘၣ် နကဲပှၤကၠီၣ်တဲၣ်ဖိလီၤ, နတၢ်ကမၣ်အိၣ်ဖျဲၣ်လၢတုၤလီၤန့ၣ် အိၣ်လၢတၢ်ကမၣ်ဖီခိၣ်လီၤနီၤ, အဝဲန့ၣ် ပဘၣ်သ့ၣ်ညါယဲန့ၣ်မး အန့ၣ် အလီၤတံၢ်ကျါန့ၣ် သ့ၣ်ညါလီၤတံၢ်န့ၣ် တဲယီၤမူသရၣ် တနီၤနီၤန့ၣ် တဲပျ့သီခါန့ၣ် အတဲဝဲပိစါန့ၣ်ခါန့ၣ် သုးခိၣ်နၢၤဒါမၠါန့ၣ် အအိၣ်ဝဲတသ့လၢၤဘၣ် အဖိလံၤန့ၣ် ထီၣ်ကၠိလၢ ကီၢ်ကၠီၣ်တဲၣ်ပူၤနီၤ လၢပှၤအဖိလံၤလၢထီၣ်ကၠိလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ထီၣ်တန့ၢ်လၢၤဘၣ်, အတဘၣ်ဃီသးနီတပူၤဘၣ်နီၤ, ဒီးအဝဲန့ၣ်အိၣ်ဒီးတၢ်သိၣ်တၢ်သီ, တၢ်လၢပှၤမၤတၢ်ကမၣ်တဂၤန့ၣ် ပှၤတၢ်တဂၤန့ၣ် တၢ်ကမၣ်န့ၣ် ကဘၣ်တူၢ်လီၤနီၤ, အတဘၣ်ဃးဘၣ်ဘျးဒီးဖိဒီးလံၤမနုၤနီတဂၤဘၣ်. တဘျီတနီၤနီၤတဲဝဲဒၣ် မ့မ့ၢ်လၢဝဲဒၣ် KNLA အဖိလံၤသ့ၣ်တဖၣ်န့ၣ် မၤအၢမၤနးယပှၤတၢ်တဂ့ၤနီၤ, အန့ၣ်အတဘၣ်လၢယပှၤတၢ်ကတိၤ ပှၤတဲတၢ်ထီၣ်န့ၣ် အတဘၣ်ဘၣ်. နမ့ၢ်တဲလၢ KNLA လၢ KNLA အဖိလံၤ နစးလဲၤခွဲးဆါကလဲၣ်, ဝဲဒၣ်ပကဲပှၤကညီကလုာ်ဖိနီၤ, အဝဲဒၣ် ခဲတၢ်ကတိၤခဲန့ၣ် ပကွၢ်လၢကရံၣ်မးနီၤ, တၢ်ကရံၣ်န့ၣ် ကယံၣ်မးနီၤ, တၢ်လၢကယံၣ်န့ၣ် ခီၣ်ထံးဒီးဟဲလၢ Karen မးနီၤ, ဟဲဝဲလၢကီၢ်လၤဝါကိးဝဲဒီး Karen န့ၣ် Karen ဘျီပှၤကညီကိးဝဲလၢ ကယံၣ်န့ၣ် နီၢ်နီၢ်န့ၣ် ပှၤကညီမးနီၤ, ဝဲဒၣ်ကညီဖိမးကိးကဲန့ၣ်, မ့မ့ၢ်ယွၤတၢ်ကိးလီၤတံၢ်လီၤဆဲးလၢမိၢ်ဖံကၠိကိးဝဲန့ၣ် ညါနီၤ, ပဘၣ်သ့ၣ်ညါ ပှၤတနီၤနီၤသ့ၣ်ညါလၢဘၣ်ညါန့ၣ် ညါနီၤန့ၣ်, ဝဲပသ့ၣ်ညါ ဝဲပဖံဖုမိၢ်ပၢ်န့ၣ် ယိၤက့ၤပှၤကညီက့ၤ, ပမ့ၢ်လဲၤလၢဝဲဒၣ်ပှၤကညီပၤန့ၣ် ပှၤကညီဖိကိးဝဲလၢယိၤကုၢ်ဘ့ၣ်နီၤ, တဘျီပမ့ၢ်လဲၤဒီးလၢ အဝဲဒၣ်ယိၤတပၤဒီး ယိၤတကိးဒီးပှၤလၢညါန့ၣ်, ပတသ့ၣ်ညါခီၣ်ထံးကိးဒီးညါ ညါကၢလၢက့ၤခီဘၢၣ်နီၤ, ပှၤကညီဖိန့ၣ် အီၣ်တၢ်ကပီၤန့ၣ် ပှၤတၢ်ကတိၤညါပနၢ်ဟူဘၣ်, ဒီးပှၤမ့ၢ်ကွၢ်လၢညါန့ၣ် ကွၢ်နကဲပှၤကညီကျါန့ၣ် ဘၣ်ကွၢ်လံ, နဘၣ်လဲၤခွဲးဆါဆၢ KNLA န့ၣ်, အန့ၣ်န့ၣ် အတမ့ၢ်ဘၣ်နီၤ. ပဝဲဒၣ်လၢဒ်သိးပတဲမ့ၢ် ကီၢ်ကၠီၣ်တဲၣ်အတၢ်ပာ်သူၣ်ပာ်သး ယိၤတၢ်ပာ်သူၣ်ပာ်သးန့ၣ် ကန့ၣ်တအိၣ်ဘၣ်. အကဆီၣ်တံၢ်မၤနၢၤပှၤ အကမၤနၢၤပှၤတအိၣ်ဘၣ်. တၢ်လၢတၢ်ကဲထီၣ်သးသ့ တၢ်ကမၣ်သ့ၣ်န့ၣ် ပှၤလၢမၤတဂၤကဘၣ်ကမၣ်. ခဲအံၤန့ၣ် တၢ်ကဲထီၣ်သးလၢကီၢ်ပယီၤတပၤနီၤ, လၢကီၢ်သူလ့ၤပၢပြးလီၢ်ကဝီၤ လၢကီၢ်ပယီၤတပၤမးနီၤ, နီၢ်နီၢ်ဘၣ်တဲလၢကီၢ်ပယီၤပၢပြးလီၢ်ကဝီၤသ့လီၤနီၤ, ကီၢ်ပယီၤဟ့ၣ်လီၤဝဲအလဲၤမးမးနီၤ, ပှၤမၤတၢ်န့ၣ် တၢ်ကမၣ်တၢ်ကန့ၣ်ကျါန့ၣ် အကဟဲဘၣ်ဘျးဒီးကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်ကလဲၤဖီၣ်ဃံးနၤ ကမၤဃံးနၤ, လ့ၤတက့ၤတအိၣ်ဘၣ်န့ၣ် ယတဲဘူၣ်လီၤနီၤ. ကန့ၣ်အဃိန့ၣ် မိၢ်ပှၢ်ဖံဖုလၢ အိၣ် အိၣ်လၢဒိကီၢ်သဲး အိၣ်လၢယိၤကီၢ်ပူၤန့ၣ် တၢ်ကစီၣ်ဝဲန့ၣ် သုမ့ၢ်နၢ်ဟူန့ၣ် သုသူခိၣ်နူာ် ဘၣ်တ့ၢ်နုာ် သုဘၣ်သူၣ်သးဒ့ဒီသးဒ့ဒီ သုဘၣ်သးဆံးနီတမံၤ အဘၣ်ပဃးပှၤတပှၤနီတမံၤဘၣ်နီၤ. ယအဲၣ်ဒိးတဲပၠးယၤလီၤမးနီၤ. ဒီးပှၤတၢ်မၤအိၣ်ဒီးပှၤမၤတၢ်ဘၣ်ဝဲလီၤ. တၢ်ကစီၣ်န့ၣ် ပထံၣ်ဘၣ်တၢ်ခဲလၢာ်လီၤ. တၢ်မၤတၢ်ခါန့ၣ် ယထံၣ်ဘၣ်လၢယကွၢ်လၢအတဘၣ်ဘၣ်ယမးနီၤ အတဘၣ်ဃးဒီး အတၢ်သိၣ်တၢ်သီလၢကီၢ်ကၠီၣ်တဲၣ်နီတမံၤမးန့ၣ် ပတဲပျံၤတမ့ၢ်လၢတၢ်တဲပျံၤတဲဖုလိာ်သး အကၢ်န့ၣ်ကီး ယတဲပၠးရှဲလဲပၠးက့ၤမိၢ်ပၢ်သရၣ်သမါန့ၣ်လီၤ. ဒီးတၢ်ကစီၣ်န့ၣ် မ့ၢ်ဝဲဒၣ်လၢအဓိကန့ၣ် မ့ၢ်ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ် မၤဟးဂီၤဝဲဒၣ် company တၢ်လီၢ်န့ၣ်မးနီၤ ပတၢ်ကလီၢ်ခါန့ၣ် တၢ်ကစီၣ်န့ၣ် ပတဲကိးတဂၤလၢကဲဃိန့ၣ် တၢ်ကစီၣ်န့ၣ် ယခိးလၢဝဲဒၣ် page ခါခါဖိလီၤမး ယကွၢ်လၢဒၣ်သုးက့လွံၢ်ကဝီၤဒီး မ့ၢ်လၢနီၢ်တရံး အလီၢ်ကဝီၤဒီး နီၢ်တရံး Time Post အီၤန့ၣ် ယတဲပၠးဘၣ်မိၢ်ပၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤန့ၣ် စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်ကဆူလီၢ်ကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.